လၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်နီၤ, တဂီၤညါအံၤအိၣ်ဒီးတၢ်ကစီၣ်ဖုၣ်ကိာ်ဖိခံခါ လၢယအဲၣ်ဒိးဒုးသ့ၣ်ညါတမူတကိးနီၤ. တဂီၤညါအံၤဟံးန့ၢ်ဝဲဒၣ်တၢ်ကစီၣ် တိခိၣ်တခါန့ၣ်လၢ နဲဝနၢ်, နဲဝနၢ်န့ၣ် ကွဲးလီၤဝဲဒၣ်ဖဲတဂီၤညါအံၤလီၤ. ဖဲ 11 5 2020 တၢ်ကစီၣ်န့ၣ် မ့ၢ်ဝဲဒၣ်တၢ်ကစီၣ်ပိာ်ထွဲဖဲမဟါတခါ, တခါဃီလၢဖဲမဟါယတဲပှၤသးစၢ်သ့ၣ်တဖၣ်န့ၣ် အဝဲလဲၤဃ့ပှ့ၤအီၣ်သံးနီၤ လၢပှၤဆဲအံၤတဖျၢၣ်န့ၣ်, ဝံၤဘျီန့ၣ်ဒီး ပှၤဆဲအံၤကစၢ်န့ၣ် တဆါန့ၢ်အီၤဘၣ်, လၢတၢ်ကစီၣ်ပူၤန့ၣ် ကွဲးဝဲဒၣ်ဒ်န့ၣ်မး, တုၤမ့ၢ်လၢပှၤဆဲအံၤကစၢ်တဆါန့ၢ်အီၤဘၣ်ဘျီဒီး အဝဲသးတမုာ်ဘၣ်, က့ၤကွဲသမူက့ၤကွဲသကိးဒီး လဲၤတီၢ်လီၤပှီၢ်ဝဲဒၣ် ပှၤဆဲ တုၤဝဲဒၣ်ပတီၢ်တုၤလၢပှၤဆဲအံၤကစၢ်န့ၣ် မံဝဲတဘူၣ်လၢၤဘၣ်, ဘၣ်စံၣ်မံဝဲဒၣ်လၢတၢ်လီၢ်အဂၤ, ဘၣ်ဆၣ်သနာ်က့ တဂီၤညါအံၤတၢ်ကစီၣ်န့ၣ် ကွဲးကဒါဝဲဒၣ်လၢအဂၤတမံၤ, သးစၢ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤ, ကနၣ်လၢသးတကပၤစ့ၢ်ကီး တဲဝဲ တဘၣ်ကနၣ်လၢန့ၣ်တကပၤထဲတခါဧိၤဘၣ်, ကနၣ်လၢသးစ့ၢ်ကီး, တဲဝဲဒၣ်ဒ်အံၤ, တဲဝဲဒၣ်တၢ်ဂ့ၢ်ဝဲန့ၣ် ကဲထီၣ်သး တၢ်ဂ့ၢ်တခါအံၤ သးစၢ်တဖၣ်န့ၣ် ပၢၢ်ထီၣ်လံ, ယကွဲးဒ်န့ၣ်, ဒီးစံးဝဲဒ်အံၤ, ဒီးစံးဝဲဒ်အံၤ ပှၤဆဲကစၢ်န့ၣ် တၢ်မၤဒၢၣ်ဆိသးတဲဝဲဒၣ်, ပှၤဆဲကစၢ်န့ၣ် မၤဒၢၣ်ဆိသးဒီးသးပုၢ်ခွါ, မ့ၢ်ဝံၤဘျီန့ၣ်ဒီး ပကတဲတ့ၢ်မးလၢတုၤမ့ၢ်လၢတၢ်မၤဒၢၣ်သးဝံၤဘျီဒီး အဝဲဒၣ် သးဝဲဒီးသးပုၢ်ခွါန့ၣ် ဘၣ်စံၣ်ဝဲဒၣ်န့ၣ်, သးစၢ်တဂၤန့ၣ် အမံၤဝဲဒၣ်လၢထ့ၣ် နၢ်ထီအံၤ ကဲဝဲဒၣ်ယိၤ, အသးအိၣ်နီၢ်ကီၢ် 27 နံၣ်လံ, တမ့ၢ်သးစၢ်လၢၤဘၣ်. အဃိသတးဒီးန့ၣ်ဒီး အဝဲဒၣ်တဲဝဲဒၣ်လၢတုၤမ့ၢ်လၢတၢ်ကစီၣ်ဟးထီၣ်ဘျီန့ၣ်ဒီး သးဝဲ ဒီးသးပုၢ်ခွါန့ၣ် မံၤဟးဂူာ်ဟးဂီၤဒိၣ်မး ပှၤဆိၣ်ပှၤထုပှၤတဲအၢတဲသီသးလဲၤလူၤ, ပှၤတဲသးလၢတကျိာ်ပျုၤတကျိာ်စၢၤဘၣ်တဲဝဲ, အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ် မၤသးဒ်အံၤတဲဝဲ, သးကတဲပၠးတစဲးဖိ, ဘၣ်မတၤဒ်လဲၣ်န့ၣ်ဒီး လၢ social media ပူၤန့ၣ် ပှၤဆိၣ်ပှၤထုပှၤတဲအါသးကလုာ်ကလုာ်လံ, တူၢ်တန့ၢ်ကီးတကဲဘၣ်အဃိ သးဘၣ်ပၢၢ်ထီၣ်လီၤတဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ်မၤသးဒ်အံၤ တဲဝဲတၢ်တနၤန့ၣ် သးအၢၣ်လီၤကစီဒီး လၢသးလဲၤဃ့ပှ့ၤအီၣ်ဝဲဒၣ်ပှၤဆဲကစၢ်တဂၤန့ၣ်အသံး, ဒီးလဲၤဒီး ဒ်သိးဒီးတၢ်ကစီၣ်ပာ်ဖျါအသိးန့ၣ်မ့ၢ်တဲဝဲ, သးလဲၤတၢ်န့ၣ်ဒုးတၢ်တဘၣ်တၢ်ဆၢကတီၢ်ဘၣ်, လၢ 11 နၣ်ရံၣ်, ဒီးနီၢ်ကီၢ်န့ၣ်ဒုးတဲဝဲ သးလဲၤပှ့ၤအီၣ်မးမးလီၤ ဆဲတဖျၢၣ်န့ၣ်, သးလဲၤပှ့ၤအီၣ်မးမးလီၤအဃိသတး သးဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်ကန့ၣ်မး, တုၤမ့ၢ်လၢသးလဲၤဃ့ပှ့ၤဘျီဒီး ဆဲကစၢ်တဲသးလၢသးတဆါန့ၢ်နၤဘၣ်, ဒီးတဆါန့ၢ်နၤဘၣ်ဒီးဝံၤတဲဝဲ, သးဒီးသးပုၢ်ခွါန့ၣ် သးက့ၤကဒါလီၤ. ဘၣ်ဆၣ်နာ်က့ဒီး သးက့ၤန့ၢ်တကုၢ်ဖိ, တၢ်ကလုၢ်သီၣ်လၢသးလီၢ်ခံ, မၤသးဒ်သိးဒီးတၢ်ကိးကၠိသး, ကိးကၠိသးဘျီဒီး သးဆိကမိၣ်တၢ်ကဆါန့ၢ်သးတတီၢ်, သးဆိကမိၣ်လၢတၢ်ကဆါန့ၢ်သး, အဃိသတးန့ၣ်ဒီး သးက့ၤကဒါဝဲဒၣ်န့ၣ်, တၢ်လၢအသးပူၤဒုးခီပညီအိၣ်ဒီးတၢ်မုၢ်လၢ်မးနီၤ, တယာ်ဝဲဒၣ်လၢအီၣ်ဘၣ်ကဒါသံးတီတီလီၤ တၢ်တပျၢ်ညါအံၤ, ဘၣ်ဆၣ်သနာ်က့ တုၤမ့ၢ်လၢသးက့ၤကဒါဘျီန့ၣ် တဲဝဲပှၤဆဲကစၢ်ထုးထီၣ်ဝဲဒၣ်လၢအဃဲၤဖးထီတဘ့ၣ်, ဝံၤဘျီန့ၣ် ဒီးထးကုာ်တကုာ်, ဖဲန့ၣ်ခါန့ၣ်ဒီး သးဆိကမိၣ်သးမ့ၢ်တၢ်ကမၤမတၤဒ်လဲၣ် တၢ်တပလီၢ်သူၣ်ပလီၢ်သးယ့ၤ, တၢ်ထုးထီၣ်ဝဲထးကုာ်တကုာ် ဟၢၣ်လီၤဝဲသးခိၣ်ကဒိပှၢ်ပူၤ, တဲဝဲသးပလဲၤတကလုာ်တဝါဒီး ဘၣ်ဝဲသးခိၣ်သၣ်ဃံတဲာ်ထုးဒီး သွံၣ်လီၤဝဲတပျၢ်ဃီပြူၤပြူၤကျါဒီး ဟ့ၣ်သးကနၣ်တၢ်တခါဒ်တလိၤညါဘၣ်, ထးကုာ်အီၣ်သးခိၣ်လံ ဃဲၤမ့ၢ်အီၣ်ကးသးခိၣ်ဒုးတညီဘၣ် တဲဝဲတပျၢ်ဝဲစံၣ်လီၤ. က့ၤစံၣ်ဝဲဒၣ်ဒီးဒီပုၢ်ဝဲၢ်ခံဂၤဒီးန့ၣ်, က့ၤစံၣ်ဝဲဝံၤဒီး သးဆိကမိၣ်သးလၢသးစံၣ်ဘျီန့ၣ် တဲဝဲသးကက့ၤတၢၢ်လၢပၢၤကီၢ်, သးကလဲၤတၢၢ်လၢပလံးယဲသးမး လၢအပှၤတဂၤန့ၣ် တၢ်မၤဒၢၣ်သး, သးက့ၤတုၤဒီးတမူတကိးဆၢဒီးတၢ်ထံၣ်ဃာ်သးလၢကျဲ, ထံၣ်ဝဲဒၣ်သးလၢကျဲဘျီဒီး မၤကယၤလီၤပျၢ်န့ၣ် တၢ်ကးဝ့ၢ်ကးဝီၤသးဒီးသးတဲပှၤန့ၣ် ပှၤဆဲကစၢ်မၤဒၢၣ်သး, သးကလဲၤတၢၢ်လၢပၢၤကီၢ်ထံၣ်, တကိးဒူၣ်န့ၣ်မ့ၢ်ဝဲလဲၣ် တၢ်အိၣ်ဝဲထဲပှၤ, အဝဲဒၣ်ပှၤသးတမီၣ်န့ၢ်လဲၤလဲၤဒီး သးအံၤန့ၣ်လီၤတၢ်နၢ်ဟၢတဆှၢညါန့ၣ်, အတမူအတကိးသ့ၣ်တဖၣ်န့ၣ် သးအံၤန့ၣ်တၢ်ဝံၤဘျီဒီး ပကွဲးလီၤဝဲသးအဂၤလၢအဆံညါ, လဲၤဝဲဒၣ်လၢပှၤဆဲတဖျၢၣ်ပူၤန့ၣ်, လဲၤတီၢ်လီၤပှီၢ်ဝဲဒၣ်ပှၤဆဲ လဲၤတီၢ်ပှၤမီတကါ, အဃိသတးဒီး တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် အမၤသးဒ်န့ၣ်လီၤ. အခီဖျိလၢအမၤဆိသး, အဃိသတးဒီးန့ၣ်ဒီး နီၢ်ကီၢ်န့ၣ်သးဝဲန့ၣ် မ့မ့ၢ်ထဲသးဝဲဒီးသးပုၢ်ခွါန့ၣ် သးတမၤဆၢဘၣ်, ဘၣ်ဆၣ်ဒီးခီဖျိလၢသးတကိးသ့ၣ်တဖၣ်န့ၣ်နီၤ, တဂၤကိၢ်လံခံဂၤကိၢ်ဒံးကန့ၣ်န့ၣ်, နၤကိၢ်ယၤကိၢ်ဘျီဒီး ပကွဲးလီၤဝဲသးဒီး လဲၤဝဲဒၣ်လၢပှၤဆဲကစၢ်တဂၤအဆဲပူၤန့ၣ်, လဲၤတီၢ်လီၤမုၢ်လဲၤတီၢ်လီၤပှီၢ်တၢ်, ဒီးတဲဝဲဒၣ်မ့မ့ၢ်လၢတၢ်မူးတၢ်ရၤဃီန့ၣ်ဒီး ကွၢ်ဖဲပလံးယဲသး, ကွၢ်ဖဲပၢၤကီၢ်သ့ၣ်တဖၣ်န့ၣ် ကတၢၢ်သးလီၤ. အဝဲန့ၣ်တၢ်ကစီၣ်သ့ၣ်တဖၣ်န့ၣ် မၤသးဒ်န့ၣ်လီၤ တဲဝဲဒၣ်. တမ့ၢ်လၢသးအိၣ်အိၣ်အဂ့ၢ်ကျိၤတအိၣ်ဘၣ်ဒီး သးလဲၤတီၢ်လီၤပှီၢ်ပှၤဆဲတမ့ၢ်ယၤန့ၣ်ဘၣ်, တဲဝဲဒၣ်ဒ်န့ၣ်. အဝဲန့ၣ်တၢ်ကစီၣ်ကွဲးဖျါက့ၤဝဲဒၣ် လၢတဂီၤညါအံၤ နဲဝနၢ်အတၢ်ကစီၣ်ပာ်ဖျါက့ၤဝဲဒၣ်န့ၣ်လီၤ. ဒီးတၢ်ကစီၣ်အဂၤတခါကဒီး, ယဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်ဖဲ မဟါတနံၤ ဖဲ 10 5 2020, Thairath Online တၢ်ကစီၣ်တဲဝဲဒၣ် ဖြးစ့ၣ်ခွါတဂၤ ဘူးကကဲထီၣ်မးညၣ်ပကိးလၢ shark တခါန့ၣ်, အဆၣ်အီၣ်ဃီ, ညၣ်တခါန့ၣ် ပှၤကညီကိးဝဲဒ်လဲၣ်တဲတဘၣ်ဘၣ် ယကယုၢ်န့ၢ်ညီအမံၤလၢညၣ်အ့န့, ဘူးကကဲထီၣ်ညၣ်အ့န့အဆၣ်အီၣ်ဃီတဲဝဲ, ပှၤ France ဖိတဂၤန့ၣ် တဲဝဲဖဲန့ၣ်ခါန့ၣ်ဒီး ပကတဲတ့ၢ်မးလၢအဝဲဒၣ် တုၤမ့ၢ်လၢတၢ်အ့ၣ်အီၤဘျီန့ၣ် အဝဲကနိလီၤသးဒီးညၣ်တဘိန့ၣ်ဒီး အဝဲထူၣ်ဖျဲးက့ၤဝဲဒၣ် ပှၤတဂၤအံၤန့ၣ်ဒီး ကဲဝဲပှၤ France ခွါ အသးအိၣ်ဝဲဒၣ်ထဲ 23 နံၣ်ဒံးလီၤ. တၢ်တဂၤန့ၣ် အမံၤဝဲဒၣ်လၢ Dillon Narcas, Dillon Narcas န့ၣ် တဲဝဲဒၣ် တၢ်ကစီၣ်န့ၣ်ကွဲးဖျါဝဲဒၣ်ဒ်အံၤ Daily Mail ကွဲးဖျါဝဲဒၣ်လၢ France ခွါ 23 နံၣ်တဂၤအံၤန့ၣ် ပူၤဖျဲးဒီးတၢ်သံ ပသၢဝါတလီနီၢ်ဆိလီၤ တဲဝဲဒၣ်. မ့ၢ်လၢညၣ်အ့န့တဘ့ၣ်န့ၣ် တၢ်အ့ၣ်ဝဲဒၣ်အီၤန့ၣ် အ့ၣ်ဝဲဒၣ်အခီၣ်, အ့ၣ်ဝဲဒၣ်အခီၣ်န့ၣ်ဒီး ပကတဲတ့ၢ်မးလၢဖဲအဝဲဒၣ်လဲၤလိာ်ကွဲဝဲဒၣ် surfboard လၢပီၣ်လဲၣ်ပူၤအဆၢကတီၢ်ခါ တၢ်လၢ Australia အပီၣ်လဲၣ်နံၤန့ၣ် အါတက့ၢ်ပှၤလဲၤလိာ်ကွဲ surfboard အါမး, ပှၤလဲၤလိာ်ကွဲဒီး ကံကံတဘျီ တၢ်ဂ့ၢ်န့ၣ်ကဲထီၣ်သးဒ်အံၤ, အခီပညီန့ၣ် ဒ်သိးအံၤလီၤ, ဒ်သိးဒီးသးစၢ် Dillon Narcas တဂၤအံၤန့ၣ် ဘၣ်သဂၢၢ်ဝဲဒၣ်န့ၣ်လီၤ. အခီပညီပှၤဂဲၤလိာ်ကွဲဒီး ကံကံန့ၣ် ပှၤတိလိာ်သးဒီးညၣ်အ့န့တဘျီကန့ၣ်မ့ၢ်နီၤ. အဃိသတးတၢ်တဘျီညါအံၤဒီး အဝဲဒၣ် Dillon Narcas န့ၣ် အဘူၣ်တဂ့ၤကၣ်တဂ့ၤယံၤဘၣ်တဲဝဲ, အဝဲဒၣ်ဖဲဂဲၤဝဲဒၣ် surfboard အဆၢကတီၢ်ခါန့ၣ်ဒီး တိလိာ်ဝဲသးဒီးညၣ်အ့န့တဘိန့ၣ် တၢ်ကလၤဝဲဒၣ်သးခီၣ်န့ၣ် တၢ်ကကွံလီၤသးဃီဒီး ပျၢ်ညါန့ၣ်မၤဘၣ်လၢၤဘၣ်, တဲဝဲဒၣ် ဖဲသးဂံၢ်သးဘါအိၣ်ဒီးသးန့ၣ်ဒီး သးကဘၣ်မၤပူၤဖျဲးသးသးလီၤ. ဖဲန့ၣ်ခါန့ၣ် အဝဲဒၣ် Dillon န့ၣ် တဲဝဲဒၣ်လၢသးထိဝဲဒၣ်ညၣ်အ့န့တဘ့ၣ်န့ၣ် အမဲာ်ချုးခံထံၣ်ညါက့ၤ တဲဝဲဒၣ်, ဝံၤဘျီန့ၣ်ဒီး သးကိးပသူလၢာ်သးလီၤ. ဖဲတၢ်ဂံၢ်တၢ်ဘါအိၣ်ဒီးသးခါန့ၣ် သးဆိကမိၣ်လၢသးမ့ၢ်တကိးဘၣ်ဒုးတညီဘၣ်, တၢ်ကကွံလီၤသးဘျီလၢထံလာ်ဘျီဒုး သးကသးတသ့လၢၤဘၣ် ကန့ၣ်မ့ၢ်နီၤ. အဝဲကိးပသူဝဲဒိၣ်ဒိၣ်ကလာ်န့ၣ် လၢာ်ဂံၢ်လၢာ်ဘါဖဲန့ၣ်န့ၣ် မၤသးသ့သ့ဘၣ်ဘၣ်ယံၤ, ပှၤလၢအလိာ်ကွဲဘူးဘူးဒီးအီၤဖဲန့ၣ်န့ၣ် ခံဂၤနၢ်ဟူဝဲဒၣ်အတၢ်ကိး, နၢ်ဟူဝဲဒၣ် Dillon Narcas တဂၤအံၤအတၢ်ကိးပသူ, အဝဲဒၣ်ကွၢ်ဃီၤဝဲဒၣ်အတိခိၣ်န့ၣ် တဆိကမိၣ်ဝဲဒၣ်လၢညၣ်အ့ၣ်ဘၣ်, တဆိကမိၣ်ဝဲဒၣ်လၢညၣ်အ့န့န့ၣ် တၢ်အ့ၣ် Dillon Narcas ဘၣ်, ဆိကမိၣ်ဝဲဒၣ်လၢအဝဲဒၣ်အဂဲၤလိာ်ကွဲ surfboard အစ့ၣ်ထီၣ်ဘျီန့ၣ် အဝဲကိးပသူယဲန့ၣ်တၢ်လီၤ. မ့ၢ်ဝဲသ့ဧါ, ကွၢ်ဃီၤဝဲဒၣ်တဲဝဲတကၠိဖိဘျီဒီး အ့ၣ်ဒီးထံၣ်ဝဲဒၣ်ညၣ်အ့န့တဘိ အချၢဃံကမီၤခါဖျါထီၣ်ဝ့ၤဝီၤဝဲဖဲ Dillon Narcas အကပၤန့ၣ် အါတၢ်တခါတလိၤညါလၢၤဘၣ်, ဘၣ်ဒီးပှၤဝဲဒၣ်တမ့ၢ်ကိးလၢတၢ်သးခုဘၣ်, ကိးလၢတၢ်ပျံၤတၢ်ဖုးဃီ, န့ၣ်ဘျီန့ၣ်ဒီး ကွဲလီၤဝဲဒၣ်သးဒီးအတမူတကိးဖဲန့ၣ်န့ၣ် ခံဂၤသၢဂၤ လဲၤဝၢ်လီၤမၤစၢၤက့ၤဝဲဒၣ် Dillon Narcas ဒီးပူၤဖျဲးထီၣ်က့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် တနီၤနီၤဒီး အဒိဃာ်ဝဲဒၣ်တၢ်ဂီၤမူချုး, ဒီးတနီၤနီၤဒီး post လီၤဝဲဒၣ်လၢ YouTube ပူၤစ့ၢ်ကီး ဘၣ်ဃးဒီး အဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ်, အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ကိာ်ဖိခံခါ လၢဒုးသ့ၣ်ညါတမူတကိးသ့ၣ်တဖၣ် ဘၣ်ဃးဒီးတၢ်ကစီၣ် လၢကီၢ်ချၢအတၢ်ကစီၣ် ဒီးလၢယိၤကီၢ်ပူၤအတၢ်ကစီၣ်, တဂီၤညါအံၤဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤဆိဘၣ်ကၢလီၤ. တၢ်ဘျုးလီၤ.